မ်သုဘၣ်အမုာ်ထီဘိတက့ၢ်. တနံၤအံၤ ခီဖျိကစၢ်ယွၤအကလုၢ်ကထါလံာ်စီဆှံန့ၣ် သးအိၣ်ဟ့ၣ်ဂံၢ်ဟ့ၣ်ဘါလိာ်သကိးပသး တၢ်ဂ့ၢ်လၢအစံးဝဲ, ကဲထီၣ်ပှၤအသီခီဖျိခရံာ်. 2 ကရံၣ်သူး အဆၢဒိၣ် 5 အဆၢဖိ 17, မၤသးဒ်န့ၣ်ဒီး ပှၤတဂၤမ့ၢ်အိၣ်လၢခရံာ်အပူၤဒီး မ့ၢ်အမ့ၢ်တၢ်တ့အသီလီၤ. တၢ်လီၢ်လံၤတဖၣ်ပူၤကွံာ်ဝဲ, ကွၢ်ကွၢ်, တၢ်ခဲလၢာ်ကဲလၢအသီလံ. လံာ်စီဆှံတဆၢအံၤ အါတက့ၢ်ဘၣ်တၢ်စံၣ်တဲၤတဲလီၤအီၤဖဲ နံၣ်သီလါသီနုာ်လီၤအဆၢကတီၢ်, ဒ်သိးပကအိၣ်မူလၢတၢ်အိၣ်မူအသီအဂီၢ်န့ၣ်လီၤ. မ့မ့ၢ်ဒ်န့ၣ်ဒီး အခဲအံၤ ပမ့ၢ်ပှၤအသီကစီဒီဧါ. တၢ်အိၣ်မူအသီ ဒီးတၢ်ကဲထီၣ်ပှၤအသီန့ၣ် တဘၣ်မ့ၢ်ထဲနံၣ်သီလါသီအဂီၢ်ဘၣ်. လၢတၢ်ကတိၤ, လၢတၢ်ဖံးတၢ်မၤ, လၢတနံၤဘၣ်တနံၤ ပတၢ်အိၣ်မူအပူၤန့ၣ်, ပမ့ၢ်အိၣ်မူဃုာ်ဒီးခရံာ်, ဒီးပမ့ၢ်ပျဲခရံာ်မူဃုာ်ဒီးပှၤအဃိန့ၣ်, ပကမ့ၢ်ပှၤအသီထီဘိန့ၣ်လီၤ. ဖဲပှၤတဂၤဂ့ၤတဂၤဂ့ၤ ဘၣ်တၢ်ပာ်ဖှိၣ်ဃုာ်အီၤဒီးခရံာ်န့ၣ်, အဝဲဒၣ်မ့ၢ်ပှၤအသီတဂၤန့ၣ်လီၤ. တၢ်ကဲထီၣ်ခရံာ်ဖိနီၢ်နီၢ်န့ၣ် မ့ၢ်တၢ်ကဲထီၣ်ပှၤအသီ, တၢ်ဘၣ်တ့အသီ, လၢအလီၤဆီကတၢၢ်တမံၤလၢခရံာ်အပူၤန့ၣ်လီၤ. တၢ်ကဲထီၣ်တၢ်ဘၣ်တ့အသီအခီပညီ မ့ၢ်တၢ်ဒိးသံကွံာ်တၢ်အိၣ်မူအလီၢ်လံၤ လၢပအိၣ်မူတ့ၢ်အီၤတဖၣ်န့ၣ်လီၤ. တၢ်ပာ်တ့ၢ်ကွံာ်တၢ်အိၣ်မူအလီၢ်လံၤ ဒီးတၢ်ကဲထီၣ်ပှၤအသီအံၤ ပကျဲးစၢးအီၤလၢပနီၢ်ကစၢ်ဒၣ်ဝဲန့ၣ် ပဒိးန့ၢ်ဘၣ်အီၤတသ့ဘၣ်. ပမၤန့ၢ်သ့ဒၣ်ထဲလၢကစၢ်ခရံာ်အတၢ်ဘျုးတၢ်ဖှိၣ် ဒီးအတၢ်ဆီတလဲပှၤအဃိန့ၣ်လီၤ. စီၤစီလူးလၢအဃုမၤအၢမၤနး ဒီးမၤသံပှၤခရံာ်ဖိတဂၤအံၤ, ဒ်သိးကကဲထီၣ်က့ၤ စီၤပီလူး ပှၤအုၣ်အသးလၢယ့ၣ်ၡူးခရံာ်မ့ၢ်ယွၤအဖိခွါနီၢ်နီၢ်တဂၤအဂီၢ်, ပှၤလၢအလဲလိာ်တၢ်န့ၣ် မ့ၢ်ကစၢ်ယွၤန့ၣ်လီၤ. ပှၤဟီၣ်ခိၣ်ဖိတဂၤလၢ်လၢ် လၢအလိၣ်ဘၣ်တၢ်အိၣ်မူအသီန့ၣ် ကဘၣ်စူၢ်က့ၤနာ်က့ၤကစၢ်ခရံာ်, ကဘၣ်ပျဲကစၢ်ခရံာ်မၤကဆှီထီၣ်က့ၤအတၢ်အိၣ်မူန့ၣ်လီၤ. ဘၣ်ဆၣ်တဘၣ်ဆိကမိၣ်ထီၣ်က့ၤ ဒီးတဘၣ်သးစဲက့ၤ တၢ်အလီၢ်လံၤလၢအအိၣ်မူတ့ၢ်ဝဲ လၢမဟါတနံၤန့ၣ်ဘၣ်. စးထီၣ်တၢ်အိၣ်မူအသီတနံၤအံၤဃုာ်ဒီးတၢ်ဆိကမိၣ်လၢအကပီၤတဖၣ် ဒီးတၢ်မုၢ်လၢ်လၢအဂ့ၤတဖၣ်န့ၣ်တက့ၢ်. ဖဲနစးထီၣ်ပာ်ဖှိၣ်ထီၣ်က့ၤနသးဒီးခရံာ်န့ၣ်, နတၢ်အိၣ်မူလၢအလီၢ်လံၤတဖၣ် ကစးထီၣ်လီၤမၢ်ကွံာ်ဝဲ, ဒီးတၢ်အသီတဖၣ် ကစးထီၣ်ဟဲနုာ်အိၣ်နၤန့ၣ်လီၤ. တၢ်ခဲလၢာ်အံၤ ဘၣ်တၢ်မၤအီၤလၢကစၢ်ယွၤ, ဒီးခီဖျိခရံာ်န့ၣ် လဲလိာ်ကွံာ်န့ၢ်ပှၤဒုၣ်ဒါတဖၣ်ဆူတံၤသကိးန့ၣ်လီၤ. ဒီးဟ့ၣ်ပှၤမူဒါလၢပကဒုးကဲထီၣ်ကဒီးပှၤအဂၤတဖၣ်လၢ ကကဲထီၣ်ပှၤအသီ, ဒီးအဝဲအတံၤသကိးစ့ၢ်ကီးန့ၣ်လီၤ. မ်ပကဟ့ၣ်လီၤအးလီၤပသးလၢကစၢ်ခရံာ်အစုပူၤ, ဒီးပျဲအဝဲဆီတလဲက့ၤပှၤ, ဒ်သိးပကကဲထီၣ်ပှၤအသီ, တၢ်ဘၣ်တ့အသီန့ၣ်တက့ၢ်. ပှၤတဂၤဂၤမ့ၢ်အိၣ်လၢခရံာ်အပူၤန့ၣ် မ့ၢ်တၢ်တ့အသီ, ဒီးတၢ်အိၣ်မူအလီၢ်လံၤတဖၣ် ကလီၤမၢ်ကွံာ်ဝဲအဃိ, ဒ်သိးနကကဲထီၣ်က့ၤပှၤအသီခီဖျိခရံာ်အဂီၢ်န့ၣ်, မ့ၢ်တၢ်ဟ့ၣ်ဂံၢ်ဟ့ၣ်ဘါ, ဒီးဒုးသ့ၣ်နီၣ်သကိးလိာ်ပသး ခီဖျိကစၢ်ယွၤအကလုၢ်ကထါလၢအမူဝဲန့ၣ်လီၤ. မ်ယွၤလၢအမူဝဲတဂၤ ကဆိၣ်ဂ့ၤဘၣ်ပှၤဒိကနၣ်တၢ်သ့ၣ်တဖၣ်ကိးဂၤဒဲးတက့ၢ်.